ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, ဟဲက့ၤတုၤဝဲဒၣ်လၢဟံၣ်လံနီၤ. ယလဲၤဟးလိာ်ကွဲဝဲဒၣ်လၢ Niagara Falls လၢ Canada တပၤနီၤ. ဘၣ်မနုၤဃိလဲၣ် ပှၤတဲဒၣ်လၢ Canada တပၤန့ၣ် ဂ့ၤဒိၣ်တစဲးနီၤ. အပျီၢ်ဒိၣ်မး ယလဲၤဟးန့ၣ်နီၤ, နာ်က့ ယသ့ၣ်နီၣ်ဘၣ်ဒၣ်ညၣ်အုၣ်ထံနီၤ, မုၢ်ကန့ၣ် ယကရီအီၣ်မ့ၤဒီး ညၣ်အုၣ်ထံ စံးဒ့နၢဝဲဒၣ်ညၣ်အုၣ်ထံဒ်နီၤ. ဒီးတဂီၤညါအံၤန့ၣ် ယမ့ၢ်ပၢၢ်ထီၣ်န့ၣ်လၢ Canada ဒ်လီၤ, လၢ Ontario ဖဲန့ၣ်တဝဲ, မ့ၢ်ဝဲဒၣ်ဝ့ၢ်ဃံလၤဖိတဖျၢၣ်လၢအအိၣ်ဝဲဒၣ်လၢ Niagara Falls အခိၣ်ဒုးတဝဲ. ဒီးဝ့ၢ်ဝဲန့ၣ်မ့ၢ်ဒၣ် tourist destination နီၤ, tourist လဲၤဟးဝဲဒၣ်လီၤနီၤ. ဒီးတနံၤညါအံၤန့ၣ်နီၤ ယမ့ၢ်ပၢၢ်ထီၣ်ဝဲဒၣ်ဂီၤ ခီဖျိလၢယကဘၣ်က့ၤဒၢးဝဲဒၣ်ကဘီယူၤမ့ၢ်နီၤ, ဒီးယအိၣ်ဝဲဒၣ်လၢဝ့ၢ်ဝဲန့ၣ် ကဘၣ်က့ၤနီၣ်ဝဲဒၣ်ကါန့ၣ် 1 နၣ်ရံၣ်တခီ လၢကဘီယူၤပျီနီၤ. အဃိန့ၣ် ယမ့ၢ်ပၢၢ်ထီၣ်လၢဂီၤဒီး ယကတဲာ်ကတီၤပျၢ်မဲာ်ပျၢ်နါဒီး ယကွၢ်လီၤဝဲဒၣ်ယ phone နီၤ, ယထံၣ်ဝဲဒၣ်တၢ်ကစီၣ်ဟဲထီၣ်ဝဲဒၣ်လၢနီၤ, ပှၤလဲၤခးဝဲဒၣ်ပှၤဖိသၣ်လၢ Catholic အကၠိ လၢ Minneapolis, Minnesota ဖဲအံၤနီၤ. ဒီးဒီပုၢ်ဝဲၢ်သ့ၣ် ယကတဲပၠးဝဲဒၣ်သုတၢ်မၤသးတခါအံၤ. ဒီးတနံၤညါအံၤန့ၣ်မ့ၢ်ဝဲဒၣ်လါ August 27 သီ, 2025 နီၤ, Wednesday မုၢ်သၢနံၤဒၣ်ဝဲနီၤ. ဒီးတနံၤညါအံၤန့ၣ်မ့ၢ်ဒၣ် တနွံညါအံၤမ့ၢ်နီၤ, ကၠိတနီၤစးထီၣ်ထီၣ်ဝဲဒၣ်လံ, ဒီးလီၤဂာ်ဝဲဒၣ်လၢ Catholic ကၠိတဖျၢၣ်အံၤက့ၤထီၣ်ဝဲဒၣ်, ဒီးပှၤဖိသၣ်သ့ၣ်တဖၣ်န့ၣ် ဘါယွၤတချုးဒံးလၢ အဝဲသ့ၣ်ထီၣ်ကၠိဒံးဘၣ်နီၤ. ကဲဒၣ်ဒ်သိးနနီၣ်ဘၣ်ဒံးဧါ, ပအိၣ်လၢထံလီၢ်ကီၢ်ပူၤတခါန့ၣ် တချုးလၢကၠိထီၣ်န့ၣ် ပှၤဘါဖှိၣ်ယွၤကၢန့ၣ် အပိာ်စၢ်မ့ၢ်နီၤ, အဝဲသ့ၣ်အိၣ်ဝဲဒၣ်ဒီး mass နီၤ, ဒီးတၢ်လၢ Catholic mass န့ၣ် ကဲဒၣ်ဒ်သိးပှၤဘါသကိးတၢ်ယၤန့ၣ်နီၤ. ဒီး ပှၤလၢအဆ့ၣ်နီၤဝဲဒၣ်လၢ ကၠိဘါယွၤသရိာ်နီၤ, ကၠိတဖျၢၣ်အံၤအပူၤနီၤ, မ့ၢ်ဝဲဒၣ်လၢဖိသၣ်သ့ၣ်တဖၣ်လဲလီၤနီၤ, ကၠိသရၣ်မုၣ်ဒီးပှၤဘၣ်မူဘၣ်ဒါသ့ၣ်ကအိၣ်ဝဲဒၣ်နာ်က့သ့ၣ် အါတက့ၢ်န့ၣ်မ့ၢ်ဒၣ်ပှၤကၠိဖိသ့ၣ်တဖၣ်လီၤနီၤ. ကၠိတဖျၢၣ်အံၤန့ၣ် စးထီၣ်ဝဲဒၣ်လၢ KG တုၤလၢ 8 တီၤနီၤ. အဃိန့ၣ်ပှၤဖိသၣ်နီၤ, မ့ၢ်ဘၣ်တဲန့ၣ် ပှၤဖိသၣ်ဝဲဒၣ်ဒီဒူၣ် ဒီးပှၤတဂၤဝဲအံၤန့ၣ်နီၤ, အဟဲစိာ်ဝဲဒၣ်ကျိ rifle တဝဲနီၤ, ဒီးဟဲဝဲဒၣ်လၢကၠိကပၤတဝဲ, မ့ၢ်ဝဲဒၣ်လၢနီၤ အဝဲန့ၣ် တချုး 8 နၣ်ရံၣ်တခီဘၣ်ဒံးဘၣ်နီၤ, ကသ့ၣ်ညါပာ်စၢၤဝဲဒၣ်ကၠိထီၣ်အဆၢကတီၢ်, ကသ့ၣ်ညါပာ်စၢၤဝဲဒၣ်ကၠိတဖျၢၣ်ဝဲအဂ့ၢ်အကျိၤမူနီၢ်လီၤ. ဘၣ်မနုၤဃိလဲၣ် ပှၤတဂၤအံၤန့ၣ် တၢ်စံးဝဲဒၣ်လၢအဖျိထီၣ်ဝဲဒၣ်လၢကၠိတဖျၢၣ်ဝဲအံၤလီၤ. ဒီးပှၤလၢအသးနံၣ်ဝဲဒၣ် 23 နံၣ်လၢအမံၤမ့ၢ်ဝဲဒၣ် Robin Westman ဝဲအံၤန့ၣ် ဟဲစိာ်ဝဲဒၣ် rifle, shotgun ဒီး pistol ဒီးဟဲဝဲဒၣ်လၢ အဝဲန့ၣ် Annunciation Catholic School နီၤ, ကၠိဝဲအံၤ အကပၤအိၣ်ဝဲဒၣ်ဒီး ပဲတြီဖိ stained glasses နီၤ, ဒ်သိးပဲတြီဖိလၢပှၤတ့ဝဲဒၣ်ဒီး အဝဲန့ၣ် အလွဲၢ်အိၣ်ကလုာ်ကလုာ်ကမံၤနီၤ, မ့ၢ်န့ၣ်န့ၣ် ခးတရီၣ်န့ၢ်ဝဲဒၣ်ကျိန့ၣ် အထံၣ်လၢအဆံညါနီၤ, ဒီးဖဲအံၤန့ၣ်နီၤ ပှၤဖိသၣ်သံဝဲဒၣ်ခံဂၤ ဒီးပှၤဘၣ်ဒိဝဲဒၣ် 17 ဂၤညါ ဒီးပှၤဖိသၣ်လၢအသံခံဂၤန့ၣ်နီၤ အိၣ်ဝဲဒၣ်အ 8 နံၣ်တဂၤဒီးအနံၣ် 10 တဂၤ လီၤသးဘၣ်ဒိသပှၢ်လီၤနီၤ, 8 နံၣ်တဂၤဒီးအနံၣ် 10 တဂၤနီၤ. ဒီးဖဲအံၤန့ၣ်နီၤ ပှၤတဂၤဝဲအံၤအဂ့ၢ်အကျိၤနီၤ, ပှၤတဂၤဝဲအံၤန့ၣ် အမ့ၢ်ပှၤဒ်လဲၣ်တဂၤလဲၣ်, ဘၣ်မနုၤဃိလၢအဘၣ်လဲၤခးဝဲဒၣ် ပှၤကၠိဖိသ့ၣ်တဖၣ်အံၤလဲၣ်နီၤ, တၢ်သးဟ့အိၣ်တမံၤမံၤဟီဧါနီၤ, မ့ၢ်ဧါနီၤ. ဒီး Robin Westman ဝဲအံၤန့ၣ် အမ့ၢ်ဒၣ်ပှၤလၢအဖျိထီၣ်ဝဲဒၣ်ကၠိဝဲအံၤတကးဒံးဘၣ်န့ၣ် အမိၢ်တဝဲန့ၣ် မ့ၢ်ဝဲဒၣ်ပှၤလၢ retire ဝဲဒၣ်လၢကၠိဝဲအံၤစ့ၢ်ကီးလီၤနီၤ. အဝဲအမိၢ်န့ၣ်မၤတၢ်လၢကၠိဝဲအံၤဒ် secretary တဂၤအသိးလီၤနီၤ. ဒီး ဖဲအံၤတဝဲန့ၣ် ပှၤပာ်ဖျါထီၣ်ဝဲဒၣ်အဂ့ၢ်နီၤ, Robin Westman န့ၣ် အကဲဝဲဒၣ် ပိာ်ခွါလၢအသးလီၤပိာ်မုၣ်ဒီးအဆီတလဲဝဲဒၣ် အ gender နီၤ, စံးတၢ်န့ၣ် ဆီတလဲက့ၤဝဲဒၣ် အမံၤအသၣ်သ့ၣ်မနုၤသ့ၣ်လၢပှၤပိာ်မုၣ်နီၤ. ဘၣ်မနုၤဃိလဲၣ်, အဝဲအမံၤလၢအခီၣ်ထံးန့ၣ်မ့ၢ်ဒၣ် Robert Westman ဒီးတၢ်စံးဝဲဒၣ်နီၤ, အဝဲဆီတလဲက့ၤဝဲဒၣ်အမံၤလၢ Robin Westman ဒ်သိးပှၤပိာ်မုၣ်အမံၤနီၤ. ဘျီဒ်န့ၣ် အဝဲန့ၣ်နီၤ တချုးဒ်လၢအလဲၤခးသံဒီးအဖိသၣ်ဝဲအံၤန့ၣ် ဖိသၣ်သ့ၣ်တဖၣ်အံၤမ့ၢ်နီၤ, တချုးဒ်အလဲၤခးလၢကၠိဘၣ်အံၤန့ၣ် ပှၤဝဲအံၤန့ၣ် အိၣ်ဝဲဒၣ်ဒီး အတၢ် plan နီၤ, အိၣ်ဝဲဒၣ်ဒီးအတၢ် plan လံနီၤ. ဒီးအတၢ် plan သ့ၣ်တဖၣ်အံၤန့ၣ်နီၤ, ဖဲအံၤန့ၣ် ကွဲးဝဲဒၣ်အဂ့ၢ်အကျိၤန့ၣ် so evil နီၤ, မ့ၢ်ဝဲဒၣ်တၢ်လၢနီၤ အလီၤ ပတဲဒ်လဲၣ်, အလီၤသးဆါညါ အလီၤသးဟ့ညါမ့ၢ်နီၤ. ဒီးအဝဲတီထီၣ်ဝဲဒၣ်လၢ YouTube နီၤ, ဒီးတီထီၣ်စ့ၢ်ကီးဝဲဒၣ် manifesto နီၤ. Manifesto ခီပညီစံးတၢ်န့ၣ် ကဲဒၣ်ဒ်သိးလၢ တၢ် plan လၢအဝဲအဲၣ်ဒိးမၤဝဲဒၣ်တၢ်ဒ်ဒီးကမၤဒၣ်ဒ်လဲၣ်ဒ်လဲၣ်လၢတၢ်ဂ့ၢ်မနုၤလဲၣ်ဒ်န့ၣ်မ့ၢ်နီၤ. Minneapolis ပလဲအခိၣ်နီၤ Brian တဝဲန့ၣ်နီၤ ပာ်ဖျါထီၣ်ဝဲဒၣ်နီၤ ပှၤတဂၤဝဲအံၤ အတၢ် plan ဒီးအကွဲးပာ်ဝဲဒၣ် manifesto ဒ်လဲၣ်နီၤ. ဒီး video တခါလၢအပာ်ထီၣ်ဝဲဒၣ်လၢ YouTube န့ၣ်နီၤ အိၣ်ဝဲဒၣ်မံးနံး 20 နီၤ. ဒီးဖဲန့ၣ်န့ၣ်နီၤ အဝဲကွဲးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်ဒီဒူၣ် ဒီး တဲဝဲဒၣ်အဝဲန့ၣ်မ့ၢ်နီၤ အိၣ်ဝဲဒၣ်ဒ်သိးတၢ်ဆိကမိၣ်လၢနီၤ အဲၣ်ဒိးမၤသံဝဲဒၣ်ပှၤဖိသၣ်သ့ၣ်တဖၣ်အံၤ, ဒီးအဝဲကွဲးဝဲဒၣ်မ့ၢ်နီၤ တၢ်သ့ၣ်တဖၣ်အံၤနီၤ ဒီးတချုးဒ်ပတဲတၢ်လၢအကွဲးန့ၣ်နီၤ အဝဲန့ၣ်ဆီတလဲဝဲဒၣ်အမံၤနီၤ လၢပှၤပိာ်ခွါအမံၤလၢအမ့ၢ်ဒၣ် Robert ဆူပှၤပိာ်မုၣ်အမံၤလၢ Robin တဝဲန့ၣ်နီၤ လၢအသးနံၣ်ဝဲဒၣ် 17 နံၣ်ဖဲန့ၣ်ဆၢကတီၢ် မ့ၢ်ဝဲဒၣ်ဖဲလၢ January 2020 လၢ Dakota County, Minnesota ဖဲန့ၣ်ဒၣ်ဝဲနီၤ. ဒီးအဝဲဆီတလဲဝဲဒၣ်အမံၤန့ၣ်နီၤ ခီဖျိလၢ တဲဒၣ်လၢအဲၣ်ဒိးဝဲဒၣ်လၢအမံၤတဝဲန့ၣ်နီၤ ကလဲၤလိာ်သးဒီး identity နီၤ ဒ်သိးတၢ်လၢအဝဲအဲၣ်ဒိးပာ်ဖျါလၢအမံၤတၢ်မ့ၢ်နီၤ စံးတၢ်န့ၣ် အဝဲအဲၣ်ဒိးပာ်ဖျါသးဒ်သိးအမ့ၢ်ဒၣ်ပှၤပိာ်မုၣ်နီၤ. ဒီးဖဲန့ၣ်တဝဲန့ၣ် အဝဲတဲဒၣ်လၢနီၤ တၢ်စဲးဝဲဒၣ် ပှၤပိာ်မုၣ်အတၢ်ကူတၢ်ကၤနီၤ သးမ့ၢ်ကၤန့ၣ် သးဖျါဒိၣ်တၢ်ဂ့ၤ ဖျါ smart နီၤ ဒီးဖျါကဒုလီၤတံၢ်န့ၣ်နီၤ. နတဲဒၣ်လၢသးသ့ၣ်ညါလၢသးတကဲဒၣ်ပိာ်မုၣ်ဘၣ် နာ်က့သ့ၣ်န့ၣ်နီၤ သးတဆိကမိၣ်ဝဲဒၣ်လၢ သးတတူၢ်ဘၣ်ဝဲဒၣ်လၢသးကဲဝဲဒၣ်ပိာ်ခွါစ့ၢ်ကီးဘၣ်နီၤ. ဒီးအဝဲတဲဒၣ်နီၤ သးမ့ၢ်လဲၤခးဝဲဒၣ်တၢ်န့ၣ်နီၤ သးအဲၣ်ဒိးကၤဝဲဒၣ်ဆ့ကၤဂ့ၤဂ့ၤဒ်သိးပှၤပိာ်မုၣ်န့ၣ်နီၤ. ဒီးအဝဲတဲဝဲဒၣ်ဘၣ်ဃးဝဲဒၣ်လၢကၠိတဖျၢၣ်ဝဲအဂ့ၢ်နီၤ အဝဲဖျိထီၣ်ဝဲဒၣ်လၢကၠိဝဲဒၣ်လၢ 2017 နီၤ လၢအဝဲန့ၣ်ကၠိလံာ်ပာ်ဖျါပူၤဖဲန့ၣ်တဝဲ အဝဲအမိၢ်လၢအမံၤမ့ၢ်ဒၣ် Mary Grace Westman န့ၣ်နီၤ မ့ၢ်ဒၣ်ပှၤမၤတၢ်လၢကၠိဖဲန့ၣ် တုၤလၢ 2021 ဖဲန့ၣ်ဒီးအမိၢ် retire ဝဲဒၣ်နီၤ. ဒီးဖဲအံၤန့ၣ် Robin နီၤ ပှၤခးသံတၢ်တဂၤအံၤန့ၣ် အဝဲတဲဒၣ်လၢ သးတူၢ်ဘၣ်ဝဲဒၣ် မုာ်ဘၣ်ဃးဝဲဒၣ်လၢကၠိဖျၢၣ်ဝဲအဂ့ၢ်နီၤ တဲဒၣ်လၢ ကၠိဖျၢၣ်န့ၣ် လီၤဂာ်လၢကညီဒိၣ်မးနီၤ လၢနကလဲၤမၤသံဝဲဒၣ်ပှၤဒီဒူၣ်ဒီထၢတဝဲနီၤ. ဒီးတဲဒၣ်လၢနီၤ သးဘၣ်ယိၣ်ဝဲဒၣ်လၢသးကဃုဝဲဒၣ်ပှၤလၢအအါဂီၢ်ဂီၢ်လၢသးကခးသံအဂီၢ်န့ၣ်မ့ၢ်နီၤ တညီဘၣ်. ဒီးတဲဒၣ်သးအဲၣ်ဒိးဟးရှဲဝဲဒၣ် မိၢ်ပၢ်သ့ၣ်တဖၣ် ဒ်သိးသးအဲၣ်ဒိးဝဲဒၣ်လၢပှၤဖိသၣ် မၤသံခးသံလၢပှၤဖိသၣ်ကန့ၣ်သ့ၣ်မ့ၢ်နီၤ ဒ်သိးကဲဒၣ် pre and post school drop off နီၤ ဒ်သိးတချုးဒ်လၢ အဝဲန့ၣ်ကၠိထီၣ်လၢကၠိစံၣ်လီၤအကန့ၣ် တဲဒၣ်လၢ research အဆၢကတီၢ်လၢ ပှၤဖိသၣ် အဝဲန့ၣ်ဟဲက့ၤလၢ research ဆၢကတီၢ်န့ၣ် ကမ့ၢ်ဒၣ်တၢ်ဆၢကတီၢ်လၢအဂ့ၤ ဘျီတဲဒၣ်လၢနီၤ မ့ၢ်သးဆိကမိၣ်ဝဲဒၣ်လၢသးကဘၣ်လဲၤခးဝဲဒၣ်ဖဲလၢ ကၠိဘါယွၤအဆၢကတီၢ်ဧါ. ဒီးတဲဝဲဒၣ်လၢနီၤ လဲၤခးဝဲဒၣ်ပှၤဖိသၣ် အဲၣ်ဒိးလဲၤခးဝဲဒၣ်ပှၤဖိသၣ်ဒီဒူၣ်ဒီထၢနီၤ လၢအလဲၤ research ဟဲက့ၤ ဒ်သိးလၢအလဲၤလၢတၢ်ချၢဟဲက့ၤနုာ်ကန့ၣ်မ့ၢ်သ့နီၤ. ဒီးအဝဲတဲဒၣ်တၢ်ဒီဒူၣ်နီၤ တၢ်ခါအံၤန့ၣ်ကဲဒၣ်လၢ တမ့ၢ်ပထံၣ်ဘၣ် video ဘၣ်, video န့ၣ် ပလံးထုးလီၤဝဲဒၣ်လံ. ဘၣ်မနုၤဃိလဲၣ် အဝဲပလံး investigate ဝဲဒၣ် ဒီးနတအဲၣ်ဒိးဝဲဒၣ်လၢပှၤဂၤလၢ ဟးထံၣ်ဟးကွၢ်လိဒီးမၤကြီတၢ်ဘၣ်မ့ၢ်ဧါနီၤ, ဘၣ်ဆၣ်ဒီးဘၣ်ကွဲးဝဲဒၣ်နီၤ. ဒီးဖဲန့ၣ်န့ၣ်နီၤ လၢအ video ဝဲန့ၣ် အဝဲကၠီၤဝဲဒၣ်လံာ်အဂီၤတဘ့ၣ်နီၤ, လံာ်ကွဲးနီၣ်အဂီၤတဘ့ၣ်နီၤ. မ့ၢ်ဝံၤန့ၣ်နီၤ အဝဲအိးထီၣ်ဝဲဒၣ်လံာ်ကဘျံးသ့ၣ်တဖၣ်နီၤ, ဘျီန့ၣ်ပျးလီၤဝဲဒၣ်လၢအတ့ဝဲဒၣ်တရူးအကိပူၤနီၤ, ဘျီန့ၣ်နံၤဝဲဒၣ်နီၤ, တဲဒၣ်ဟါဟါနီၤ ဂ့ၤဒိၣ်မးလီၤနီၤ. ဘျီဖဲန့ၣ်တဝဲန့ၣ် အဝဲဟံးထီၣ်ဝဲဒၣ်ဒီတဝဲနီၤ, ဘျီဒ်န့ၣ်ဆဲးလီၤဝဲဒၣ်လၢ အတ့ဝဲဒၣ်တၢ်ဂီၤခၢၣ်သးဖဲန့ၣ်န့ၣ် အစုကနိးဝဲဒၣ်နီၤ, တကၠိဖိဝဲ. ဘျီန့ၣ်နီၤ အဝဲတဲဝဲဒၣ်နီၤ ဒ်သိးတဲဝဲဒၣ်လၢအကလုၢ်ကသွံကန့ၣ်မ့ၢ်နီၤ, မၤသံလီၤယသးနီၤ, တဲဒၣ်ဒ်န့ၣ်. ဒီးအလံာ်တဘ့ၣ်လၢအဝဲကွဲးဝဲဒၣ် manifesto အီၤဒ်န့ၣ်နီၤ, တမ့ၢ်ဝဲဒၣ်လၢအဂီၤဘၣ်နီၤ. ဒီးလံာ်တဘ့ၣ်လၢအဝဲကွဲးဝဲဒၣ်အ manifesto နီၤ, စံးတၢ်န့ၣ် အတၢ် plan လၢအကခးသံဝဲဒၣ်တၢ်ဝဲအံၤန့ၣ်နီၤ, နကထံၣ်ဘၣ်ဝဲဒၣ်နီၤ, အဝဲန့ၣ် ဒီးအကုလၢအဝဲတခီန့ၣ် အဂီၤမ့ၢ်ဧါနီၤ. ဒီးဖဲအံၤန့ၣ်နီၤ, ကျိသ့ၣ်တဖၣ်လၢအသူဝဲဒၣ်နီၤ, ဒီးအကွဲးလီၤဝဲဒၣ်တၢ်နီၤ, suck on this နီၤ, where is your God နီၤ, နကစၢ်ယွၤအိၣ်ဖဲလဲၣ်နီၤ. န့ၣ် the big one အကွဲးလီၤဝဲဒၣ်ဒ်သိးတၢ်လၢအလီၤသးဟ့သ့ၣ်တဖၣ်မ့ၢ်နီၤ. ဒီးအဝဲလၢအ video ပူၤန့ၣ်နီၤ, ကွဲးလီၤဝဲဒၣ်နီၤ, so long and thanks for all the fish နီၤ. အဝဲန့ၣ်စံးဘျုးဝဲဒၣ်ညၣ်သ့ၣ်တဖၣ်နီၤ, အကွဲးမတၤဒ်လဲၣ်သ့ၣ်ညါဘၣ်နီၤ. ဒီးဖဲအံၤန့ၣ်နီၤ, အဝဲ အိးထီၣ်ဝဲဒၣ်နီၤ, လံာ်တဘ့ၣ်လၢအကွဲးဝဲဒၣ်ဖဲန့ၣ်နီၤ. ဘျီဒ်န့ၣ် ကွၢ်စးနီၤ, အဝဲဆိကမိၣ်ဝဲဒၣ်မ့ၢ်နီၤ, ကွဲးလီၤဝဲဒၣ်လၢ အဝဲဆိကမိၣ်ဝဲဒၣ်လၢ အဲၣ်ဒိးခးသံဝဲဒၣ်ပှၤဒီဒူၣ်ဒီထၢဒ်န့ၣ်န့ၣ် ဖးယံာ်လံနီၤ. ဒီးဖဲလၢအကွဲးဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ်နီၤ, ဒ်သိးအသူၣ်ဒ့ဒီသးဒ့ဒီဝဲဒၣ်နီၤ, ဒီးတဲဝဲဒၣ်လၢနီၤ, တၢ်ကဘၣ်ကွဲးလီၤဝဲဒၣ်နီၤ, သးတၢ်ဆိကမိၣ်သ့ၣ်တဖၣ်နီၤ, ဒ်သိးလၢပှၤသုတပာ်သးလၢ watch list နီၤ, စံးတၢ်န့ၣ် ဒ်သိး watch list စံးတၢ်န့ၣ် နမ့မ့ၢ်ပှၤတဂၤလၢအလီၤပျံၤန့ၣ်ဒီး ပဒိၣ်သ့ၣ်ပကီၢ်သ့ၣ်မ့ၢ်သ့ၣ်ညါ ပှၤကွၢ်ကၠိၣ်နခီၣ်ခါကၢန့ၣ်မ့ၢ်နီၤ, ဒီးအဝဲကွဲးဝဲဒၣ် ဒ်သိး သုတအိၣ်ဝဲဒၣ်လၢ watch list န့ၣ် သးဘၣ်မၤဒ်လဲၣ်နီၤ, ဒီးဖဲအံၤန့ၣ် အဝဲကွဲးဝဲဒၣ်နီၤ, တၢ်လၢအဝဲသးပှံၢ်ထီၣ်ဝဲဒၣ်သ့ၣ်နီၤ, လီၤဂာ်လၢအဝဲမ့ၢ်ဒၣ်ပှၤလၢအသးဟ့ဝဲဒၣ် ပှၤယူဒၤဖိနီၤ, ဒ်န့ၣ်အသိးမ့ၢ်စ့ၢ်ကီးဝဲဒၣ်ပှၤလၢအသးဟ့ဝဲဒၣ် far left politics နီၤ, စံးတၢ်န့ၣ်မ့ၢ်ဒၣ်ပှၤလၢအသးဟ့ဝဲဒၣ်ဒ်သိး ပှၤ support Donald Trump သ့ၣ်တဖၣ်သ့ၣ်နီၤ. ဒီးနကွၢ်စးဖဲအံၤနီၤ, အဝဲကွဲးလီၤဝဲဒၣ်လၢ အကျိအပျိာ်အပျီတခါန့ၣ်အလိၤနီၤ, extra this နီၤ, Judas နီၤ, ယဆိကမိၣ်တၢ်ကတိၤဖျၢၣ်အံၤမ့ၢ်တဲဒ် YouTube က ban ယၤနာ်က့နီၤ, အဲၣ်ဒိးစံးဒၣ်န့ၣ် တဲဒၣ်လၢ မၤသံပှၤယူဒၤဖိမ့ၢ်နီၤ, ဘျီကွဲးလီၤဝဲဒၣ်လၢအံၣ်စရ့လးကဘၣ်လီၤပှီၢ်နီၤ. ပှၤအံၤန့ၣ်သးလီပှၤအံၣ်စရ့လးနီၤ, ဒီးမ့ၢ်ဝဲဒၣ်ပှၤ support ဝဲဒၣ် Palestine မ့ၢ်နီၤ, ဖဲန့ၣ်ကွဲးလီၤဝဲဒၣ်, ဒီး အကွဲးဝဲဒၣ်နီၤ, တဲဒၣ်လၢသးမ့ၢ် မၤသံမၤဝီဒၣ်ကအံၤဘၣ်မ့ၢ်, မၤသံမၤဝီဒၣ်ဒ်အံၤမ့ၢ်နီၤ, ကမ့ၢ်ဝဲဒၣ်ဒ်သိးသးကထီဒါဝဲဒၣ် ပှၤစံယိၤဖိလၢအဘၣ်အၢဘၣ်သီသ့ၣ်တဖၣ်အံၤ, ဒီးအကိးဝဲဒၣ်ပှၤယူဒၤဖိလၢဒ်သိးပှၤလၢအဂုာ်န့ၢ်ပှၤတၢ်နီၤ, ပှၤလၢဟးနၢကျိၣ်စ့နီၤ, ဘျီကွဲးလီၤစ့ၢ်ကီးဝဲဒၣ် Free Palestine နီၤ, ဒီးတဲဒၣ်သးသးဟ့ဝဲဒၣ် fascism နီၤ, အကွဲးလီၤဝဲဒၣ်တၢ်ဒီဒူၣ်နီၤ, ဒီးတဲဒၣ်လၢသးစဲးဝဲဒၣ်ဖဲလၢပှၤဖိသၣ်တဝဲန့ၣ် ပှၤခးဝဲဒၣ်အီၤနီၤ, တဲဒၣ်လၢ သးအဲၣ်ဒိးထံၣ်ဝဲဒၣ်ပှၤဖိသၣ်တဝဲန့ၣ်နီၤ, ဒ်သိးပှၤမၤသံမၤဝီဒ်န့ၣ်နီၤ, ပှၤတဂၤအံၤကွဲးဒၣ်ခါအံၤလီၤဂာ်လၢမုၣ်ကီၤလံၢ်အီၤနီၤ, လီၤပျံၤအီၤနီၤ. ဘျီဒ်န့ၣ် အဝဲကွဲးဝဲဒၣ်နီၤ, တဲဒၣ်လၢတၢ်ကစီၣ်သန့သ့ၣ်တဖၣ်န့ၣ်နီၤ, တဲဒၣ်သးလီၤဘှံးနီၤ, တၢ်တဲဘၣ်ဃးဝဲဒၣ်လၢ ပှၤလၢအသူဖံးနီၤ, ဒ်သိး brown people နီၤ, brown people သ့ၣ်တဖၣ်သံနီၤ, တဲဒၣ်သးတခဲဘၣ်နီၤ, သးအဲၣ်ဒိးနၢ်ဟူဝဲဒၣ်လၢပှၤအံၣ်စရ့လးဖိတဝဲဘၣ်တၢ်မၤသံဝဲဒၣ်အီၤနီၤ, တဲဒၣ်နာ်က့သ့ၣ်န့ၣ် ပှၤတအဲၣ်ဒိး report ဝဲဒၣ်တၢ်ဒ်န့ၣ်သ့ၣ်တဖၣ်ဘၣ်နီၤ. ဝ့ၢ်နီၤ, ပှၤတဂၤအံၤဝဲအံၤန့ၣ်နီၤ, သးဟ့ဝဲဒၣ်ပှၤအံၣ်စရ့လးဖိသပှၢ်နီၤ. ဘျီဖဲအံၤန့ၣ်နီၤ, ကွဲးလီၤဝဲဒၣ်နီၤ, တၢ်ကဘၣ်ပညိၣ်ဝဲဒၣ်ပှၤဒ်သိး Elon Musk မ့ၢ်ဂ့ၤ, Donald Trump မ့ၢ်ဂ့ၤနီၤ, ဒီးပှၤလၢအစိကမီၤဒိၣ်ဒ်န့ၣ်သ့ၣ်တဖၣ်နီၤ, တဲဒၣ်လၢသးတအဲၣ်ဒိးမၤဝဲဒၣ်လၢသးကရၤလီၤဝဲဒၣ်နီၤ, ဒ်သိး message ဘၣ်မ့ၢ်နီၤ, တဲဒၣ်လၢ သးမၤဝဲဒၣ်လၢသးကမၤမုာ်လီၤသးသးနီၤ, သးမၤဝဲဒၣ်ခီဖျိလၢနီၤ, သးမ့ၢ်ဒၣ်ပှၤတဂၤလၢ ပတဲဒ်လဲၣ် ခိၣ်နူာ်တဘၣ်လီၢ်ဘၣ်စးဘၣ်. ဘျီအဝဲကွဲးစ့ၢ်ကီးဝဲဒၣ်နီၤ, မ့ၢ်လဲၤခးသံဒၣ်ပှၤဖိသၣ်လၢကၠိဖဲန့ၣ်န့ၣ်နီၤ, ပှၤကသံဝဲဒၣ်ဒီဒူၣ်နီၤ. ဒီးကွဲးဝဲဒၣ်နီၤ, တဲဒၣ်လီၤဂာ်လၢသးကအိၣ်ဝဲဒၣ်လၢသးဒံၣ်ချံတၢ်ဂ့ၢ်ကီနီၤ. ကဲတဘၣ်ဘၣ်မး တမ့ၢ်ဧါနီၤ, ကဲပိာ်ခွါသးလီၤပီမုၢ်အဃိန့ၣ် ဘၣ်သ့ၣ်သ့ၣ်တၢ်တဘိန့ၣ်တဂၢၢ်ထွဲဘၣ် တသ့ၣ်ညါဘၣ်မးနီၤ. မ့ၢ်န့ၣ်နီၤ တဲဒၣ်လၢသးမ့ၢ်ဆံၣ်ဆါန့ၣ် သးဘၣ် သးကဆံၣ်ဆါခဲအံၤခဲအံၤ အီကဘၣ်မ့ၢ်ဒၣ်လၢအဆံၣ်သံဧါ တဲတဘၣ်ဘၣ်နီၤ. ဒီးတဲဒၣ်နီၤ အဝဲန့ၣ် သးမ့ၢ်ဘျါက့ၤဒၣ်လဲာ်န့ၣ်နီၤ သးအဲၣ်ဒိးသံနီၤ, ဒီးသးအဲၣ်ဒိးမၤသံဝဲဒၣ်ပှၤဒီဒူၣ်ဒီထၢလီၤနီၤ. ဝ့ၢ် အဝဲကွဲးဒၣ်ဖးအံၤလီၤပျံၤညါနီၤ. ဟီ ဒီးအဝဲကွဲးလီၤစ့ၢ်ကီးဝဲဒၣ်လၢအလံာ်ပူၤလၢအဝဲစံးဝဲဒၣ်ပှၤမၤသံတၢ်ဖိတဂၤလၢ အခးသံပှၤဖိသၣ်လၢညါမးနီၤ, လဲၤခးသံဒၣ်လၢ Sandy Hook ကၠိမးနီၤ, အဝဲန့ၣ် Adam Lanza အီၤ ပှၤတဂၤဝဲအံၤမံၤမးနီၤ. ဒီးအဝဲပာ်ထီၣ်စ့ၢ်ကီးဒၣ် video တခါလၢ YouTube နီၤ, ကအိၣ်ဝဲဒၣ်လၢအနၣ်ရံၣ်ညါ တချုးဒ်လၢအလဲၤမၤသံတၢ်ဒံးဘၣ်နီၤ, ဆိကမိၣ် video သ့ၣ်တဖၣ်န့ၣ်ဒ်တၢ်ဟံးလီၤကွံာ်ဝဲဒၣ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ တၢ်သးဟ့နီၤ, တၢ်သးဟ့, ကီၢ်အမဲရကၤပူၤန့ၣ် တၢ်သးဟ့ ဒီးတၢ်သူဝဲဒၣ်တၢ်စုဆူၣ်ခီၣ်တကး တၢ်စုကဝဲၤသ့ၣ်တဖၣ်န့ၣ် လီၤပျံၤဒိၣ်နီၢ်မးနီၤ. ပဒံပဖိသ့ၣ်တဖၣ်လဲၤကၠိန့ၣ် ပဆိကမိၣ်လၢ safe နီၤ, တၢ်ဘံၣ်တၢ်ဘၢအိၣ်, ဘၣ်ဆၣ်ဒီး ပတဲတဘၣ်ဘၣ်နီၤ, ပှၤလၢအခိၣ်နူာ်တဘၣ်လီၢ်ဘၣ်ဆၣ်, ပှၤလၢအသးကံၢ်ပူၤန့ၣ် ပှဲၤဒီးမုၣ်ကီၤလံၢ်တၢ်ခံးတၢ်နၤန့ၣ် ဒ်အံၤသ့ၣ်န့ၣ်နီၤ လၢအကူၣ်ထီၣ်ဖးလီၤလၢကလဲၤမၤသံတၢ်အိၣ်ဒီဒူၣ်, ပှၤတဂၤဝဲအံၤန့ၣ် အသးဟ့ဝဲဒၣ်နီၤ, ပှၤ Republican န့ၣ် ပတဲဝဲဒၣ်သ့နီၤ, ပှၤတဂၤဝဲအံၤန့ၣ် သးဟ့ဝဲဒၣ် Republican, သးဟ့ဝဲ Donald Trump, သးဟ့ဝဲ Elon Musk, သးဟ့ဝဲဒၣ်ပှၤအံၣ်စရ့လးဖိနီၤ. ယဆိကမိၣ်အခိၣ်နူာ်တဘၣ်လီၢ်ဘၣ်ဆၣ်ကပာ်ဃုာ်စ့ၢ်ကီးနီၤ, မ့ၢ်မတၤအိၣ်ဆိကမိၣ်လၢအဲၣ်ဒိးလဲၤမၤသံတၢ်ဒီးယုၢ်ကၠဲတဂၤလဲၣ်မ့ၢ်ဧါနီၤ. တၢ်လၢမုၣ်ကီၤလံၢ်န့ၣ် မၤတၢ်သံလၢကျဲအဘိဘိလီၤနီၤ, အဃိန့ၣ် လီၤသးဘၣ်ဒိဒိၣ်မးနီၤ, ဖိသၣ်သံခံဂၤနီၤ, ဘၣ်ဒိဝဲဒၣ် 17 ဂၤညါနီၤ. အဃိန့ၣ် ဒီပုၢ်ဝဲၢ်နီၤ, ဃ့ဘါထုကဖၣ်လၢကီၢ်အမဲရကၤအဂီၢ်နီၤ, တနံၤတနံၤတၢ်စုဆူၣ်ခီၣ်တကးနီၤ, တနံၤတနံၤတဝဲန့ၣ်နီၤ, ပှၤလၢအလီၤဘျၢလၢတၢ်မူၤတၢ်ဘှီနီၤ, ပှၤလၢအသးကံၢ်ပူၤပှဲၤဒီးမုၣ်ကီၤလံၢ်တၢ်ခံးတၢ်နၤဒ်သ့ၣ်တဖၣ်အိၣ်ဝဲဒၣ်အါမးလီၤနီၤ. အဝဲအံၤန့ၣ်မ့ၢ်ဝဲဒၣ်နီၤ တၢ်မၤသးလၢအကဲထီၣ်ဝဲဒၣ်လၢ Minneapolis လၢတနံၤညါအံၤလၢဂီၤဂီၤ လၢပှၤတဂၤအံၤလဲၤခးသံဝဲဒၣ် ဖိဒံဖိသၣ်သ့ၣ်တဖၣ်လၢကၠိနီၤ, ဒီးတၢ်လၢအကွဲးဝဲဒၣ်သ့ၣ်တဖၣ်အံၤနီၤ ဘၣ်မနုၤဃိဖးဖျါထီၣ်န့ၢ်သုကၠဲအံၤဒီး တလဲၤသးဘျ့ဘျ့ဆှီဆှီဘၣ်, နာ်က့သ့ၣ် ခါမ့ၢ်စံးတဝဲန့ၣ်နီၤ ယကပာ်ဖျါထီၣ်အါထီၣ်န့ၢ်ဝဲဒၣ်သုနီၤ တၢ်ဂ့ၢ်တၢ်ကျိၤဝဲအံၤနီၤ. အဃိန့ၣ် ကဲ share ဝဲဒၣ် video ဝဲအံၤနီၤ, ပအိၣ်လၢအမဲရကၤဝဲန့ၣ် ပကဘၣ်သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဘၣ်မနုၤဃိလဲၣ် ဒ်သိးပကဲမိၢ်ပၢ်သ့ၣ်တဖၣ် ပကသ့ပလီၢ်သးမ့ၢ်ဧါနီၤ, ဒီးပကသ့ဒုးဒိၣ်ထီၣ်ဒၣ်ပဖိသ့ၣ်တဖၣ်တၢ်အဲၣ်တၢ်ကွံတၢ်အဲၣ်ထူအဲၣ်ယွၤနီၤ. ပှၤလၢအသးကံၢ်ပူၤကစၢ်ယွၤမ့ၢ်တအိၣ်ဘၣ်န့ၣ် မုၣ်ကီၤလံၢ်ဒိၣ်စိလီၤနီၤ. အဃိန့ၣ် တၢ်လၢပှၤလၢအကူၣ်ထီၣ်ဖးလီၤတၢ်ဒ်န့ၣ် ယဲယနာ်ဝဲဒၣ်လၢ ခိၣ်နူာ်တဘၣ်လီၢ်ဘၣ်စးဘၣ်, မ့ၢ်စ့ၢ်ကီးဝဲဒၣ်လၢ မုၣ်ကီၤလံၢ်မၤတၢ်လၢအသးကံၢ်ပူၤတမံၤစ့ၢ်ကီးလီၤနီၤ. ကဲ sorry တၢ်ကူးထီၣ်နီၤ. ကဲ subscribe စ့ၢ်ကီးဝဲဒၣ်လၢ YouTube channel, follow Facebook page နီၤ. နၤလၢအဂ့ၤကိးဂၤဒဲး, bye bye.